သံၣ်လၢက့ၤ ကလိၣ်လၢဘၣ်လံဘၣ် မုၢ်ကဒီးဟးခံကလီၤတဲာ် ပှၤတ့နၤ ပှၤတ့နၤ နီၢ်ဝဲတၢ်ယဲၢ်မး ပှၤဒုးအီၣ်နီၤန့ၣ် တၢ်ဘၣ် ဘၣ်ဝဲတၢ် မ့ၢ်ဖီ ဖီ မ့ၢ်အီၣ်တၢ်ဝဲနၤတဂၤလၢဘၣ် အဘၣ်အံၤတၢ်ဘျး ကိးလၢခံဘျီလၢ ကိးလၢအီၣ် လၢကန့ၣ်ညၣ်ဝဲနဖီၣ်ဒုးအီၣ်ဘၣ်လီၤ မ့ၢ်နဖီၣ်ဒုးအီၣ်ဒီး ပစးမ့ၢ်လီၤပလိာ်ဟီ ပဟဲတဘျုးဒူၣ်ဖိတဖိတဖိဒုမးနီၤ, ခီနမ့ၢ်လၢဒဲတဖိဒုမး, နမ့ၢ်တဖီၣ်န့ၢ်ယၤဝဲအီၣ်ဘၣ်ဘၣ်ညၣ်ဝဲ, တၢ်ဘျုးလီၤနဖီၣ်ဒုးဝဲလီၤ, ကဖီၣ်ဝဲနဘျီ, ကွၢ်လၢယမ့ၢ်ဟဲက့ၤလီၤ, ကနခီပနံၣ်လဲၤဖီၣ်လၢညၣ်ခိၣ်န့ၣ်နၤ, ခီပနံၣ်ဘၣ်ဟဲလီၤလီၤ, လဲၤဖီၣ်ညၣ်ခိၣ် ယတဲနၤ, တလိၣ်နတဲတၢ်နီတမံၤဘၣ်, နတဲဒီးနမၢဒီး, ဟ့ၣ်လီၤလၢကစ့ဒီး, တလိၣ်ဘၣ် နတဲမ့ၢ်ကလၢတၢ်ဂီၤမူပူၤ, နစံးဘျုးဖဲန့ၣ်, မ့ၢ်တလိၣ်နတဲအီၤဘၣ် တလိၣ်နဃုဘၣ်နီတမံၤဘၣ်န့ၣ်, တဲနၤမၤမၤတၢ် နဟ့ၣ်ဘၣ် နဟ့ၣ်ဘၣ် ပမ့ၢ်တဟံးဘၣ်လၢဖျါတက့ၢ်ဘၣ် ကွၢ်ကွၢ်ကံကွၢ်ကၠီ, အနၢ်ပူၤ အနၢ်ဘၣ်ပှၤ, မၤတဘၣ်ဘၣ် ကတဲ, နဟ့ၣ်ယၤနမ့ၢ်တဟံးဘၣ်, မၤဘူၣ်တၢ်ဘူၣ်လီၤမနုၤလဲၣ်, ကွၢ်ကၠီလၢဖျါ, ဘၣ်ဟံးယံၤ ညၣ်တပၢ်န့ၣ်, ညၣ်ဂုၢ်ဂၤအံၤ, ပှၤဖီတဂၤဘၣ်ဒိလီၤ ယဖီဒၣ်မး, အဟဲယၤ, ဟဲဘၣ်ဒိဧါ, ဖီဒီးသ့ၣ်ညါလၢ, အဝဲ, အံသၣ်ဘၣ်အံသၣ်ဟးဘၣ်လီၤလီၤ, တဘျီခါ, စီၤမၢဆိဒီးယချုးခံထံၣ်ဟီန့ၣ်, ပဒိၣ်ထီၣ်ကနၤ, တဲလူပှဲၤလၢန့ၣ်လီၤဘၣ် အဝဲတဘျီမးဒီး, တၢ်လၢကီၢ်လီၤဝါန့ၣ်, အဝဲ, တတဲဆူးတဲဆါနၤဘၣ်, နမၤလၢမနုၤဝံၤနၤ အဝဲပတုာ်နၤဝံၤဝဲ, နကွၢ်လၢယ, ယတဲဒၣ်ယ, ပလဲၤလၢပှၤခိၣ်ပှၤကျါလၢညါ, အိၣ်ဒံးတၢ်လၢကၠိလၢန့ၣ်ကီၢ်ခါန့ၣ်, ကီၢ်လီၤဝါပီၢ်ဝံၤန့ၣ် ကီၢ်လီၤဝါမ့ၢ်ကၠီၣ်ဒိအီၤဆီဒံၣ်န့ၣ် ပှၤမ့ၢ်ကၠီၣ်ဒိအီၤဆီဒံၣ်န့ၣ် ကၠီၣ်ဒိဆီဒံၣ်, ကီၢ်န့ၣ်တၢ်, ဆီဒံၣ်ဆီ, ကီၢ်လီၤဝါတဲအဝံၤအဘဲ, ယနၢ်ပၢၢ်လီၤတဖျၢၣ်တဖျၢၣ်န့ၣ်, အ့ဒီးအဝံၤဒီးအဘဲဒီး တုၤလၢခံကီၢ်လီၤဝါကၢလီၤခံဟးတိၢ်လီၤ, ဒီးဆီဒံၣ်ကၠီၣ်န့ၣ်, တဝဲအီၣ်ဝံၤဒီး တုၤလၢခံဒီးတဝံၤဒီး ယကွၢ်လၢအံသၣ်ဟီဒီး မ့မ့ၢ်ပှၤကညီလၢပတဲနၤ, အံသၣ်ဟီ, ကလဲၤဝံၤယၤတခီဒၣ်, ခီဒၣ်, ကၠီၣ်ဒၣ်တဝံၤ, ပှၤကတဲတၢ်လီၤ မ့မ့ၢ်ပှၤဒီး, ကီၢ်လီၤဝါလၢဝံၤဒီး, ကနၤ, ကီၢ်လီၤဝါတဲလီၤ ကီၢ်လီၤဝါန့ၣ်, မ့မ့ၢ်ပှၤ ကီၢ်လီၤဝါလၢဂၤဘၣ်ဒိဘၣ်ဒိလီၤ ပှၤကညီတၢ်ဘၣ်ဒိသးဘၣ် ကီၢ်လီၤဝါလၢဘၣ်ဒိသးခဲလၢာ် တနီၤကတဲနၤ, တဲနီၤလီၤ ဒ်သိးပှၤကညီဖိန့ၣ် ပှၤကညီဖိတနီၤတဲနီၤလီၤ နမၤတဘျုးဘၣ်တမဲဘၣ်, မ့ၢ်လီၤ, ပှၤကညီဘၣ်ဒိသးဘၣ်ညါ, နမၤယၤလဲၣ်, လၢယဟဲတုၤ Florida, ဟဲအိၣ်လီၤ, ဟဲအိၣ် Minnesota, ပတဲလၢကအိၣ်တဂၤ, သးဘူးတဲပာ်, အကဲပှၤကညီ, အတဲလၢနကၢၢ်, နသးလိၣ်ဘၣ်နလိၣ်လိၣ်နီတမံၤ တဲလီၤဘၣ်, ဘၣ်လၢ ဘၣ်လၢ တၢ်ယတိၢ်ဆံးသးဆံးလီၤသးဆၢကတီၢ်, ခီန့ၣ်ယဖိပြံက့ၤ ဝဲဒၣ်ဖိမုၣ်ကီး, ဖိမုၣ်ကီးဘၣ်ရၣ်ဒီး, အမ့ၢ်တၢ်စံးတၢ်ကတိၤန့ၣ်, လိၣ်အဒိၣ်ညါ, အဒိန့ၣ်ပှၤတဂၤန့ၣ် အတဟ့ၣ်နၤ, ခဲဟ့ၣ်နၤက့, တကလးခံကလး, ပီၢ်ခံပီၢ် တဘျီခံဘျီန့ၣ်ဂ့ၤ, တၢ်စံးတၢ်ကတိၤန့ၣ် အဒိၣ်ကတၢၢ်လီၤ. လၢကၠိဘီယီၤ, ကၠိဘီယီၤဖိန့ၣ်ကဟီၣ်ထံၣ်ဝဲလၢအမဲာ်ထံလီၤ. အံသရၣ်ဒိၣ်ယၤ, ကီၢ်လီၤဝါ, ဆိကမိၣ်တၢ်ထီၣ်ကွံာ်န့ၣ် ဟီၣ်ကွံာ်လီၤ လၢပှၤမူခိၣ်ပှၤမနုၤ ကဆီသ့ၣ်ညါဝဲခဲလၢာ်. တၢ်သူၣ်ဘၣ်ဒိသးဘၣ်ဒိန့ၣ် ကတံၤကနိၣ်န့ၣ် အိၣ် တၢ်ပတူၢ်ဘၣ် ပတူၢ်ဘၣ်န့ၣ် ပှၤတသ့ၣ်ညါဘၣ် ကပှၤတဲတနီၤန့ၣ် ဘံၣ်လဲၤတဲနၤလီၤ. တဲလီၤ နကအဲၣ်ဒိးယမံၤယသးလီၤ. ဒီးယနာ်က့ ယဟဲလၢညါန့ၣ် ယကလဲၤဘုအါသုညါ, ညါလီၤ. ယတဲနၤအဝဲ, ယတဲနၤအဝဲ, လၢညါယဟဲတံၤတၢ်မၤ, ယဟဲတံၤ အမဲရကၤကွၢ်အံၤ, ယလဲၤမၤတၢ်မၤ, ယအီၣ်တၢ်ကလီတၢ်အီၣ်တဝံၣ်လဲၣ်, ယအီၣ်တဝံၣ်ဘၣ်ဒီး, တဘျီဃီ ယအီၣ်ကလီတၢ်အီၣ်တဝံၣ်ဘၣ်, ဖံစးဖံစးယအီၣ်တဝံၣ်, လၢညါဟါန့ၣ်, အဝဲ အီၣ်တဝံၣ်ဘၣ်, အီၣ်တဝံၣ်ဘၣ်ဒီး, ကလီဝါစိဝါစၢၤ, တၢ်မၤခိၣ်ဟ့ၣ်ဝဲယၤ, အဝဲဒၣ်ဖံစး, စပံးထံဒီးတၢ်လၢခိၣ်, လုၢ်ခါ, ဟ့ၣ်ဝဲယၤဒီးယအါနၤယဟံးယံာ်လီၤ, ယအီၣ်တဝံၣ်ဘၣ်နာ်က့န့ၣ်, ယဆိကမိၣ်ယကဟံးန့ၣ်ဒီး, ယကက့ၤကၠီၤဒူအီၣ်ဝဲဒၣ်, မ့မ့, ယကက့ၤကၠီၤဒူအီၣ်ဝဲဒၣ်, ယဖိဒိၣ်မး, ယဖိဒိၣ်အိၣ်မး, ဖိဒိၣ်သ့ၣ်အီၣ်ဝံၣ်မး ကလီတၢ်အီၣ် ဖံစးန့ၣ်, ဖဲန့ၣ်ခါယအီၣ်ဝံၣ်ဘၣ်, ခဲမးယအီၣ်ဝံၣ်ဝံၣ် ယကတဲနၤ, ဒီး အဝဲတဲဒၣ်, ပှၤညီ တပံၤကၠီၤ, တပံၤကၠီၤ တဲလၢအီၣ်တဝံၣ်ဘၣ် ပှၤဟ့ၣ်လီၤဒီးဟံး, မ့ၢ်ပှၤအါနၤ ပဟံးအီၣ်တၢ်ကၠီလၢာ်ဒီး, အတဲနၤန့ၣ်, ပှၤညီန့ၣ် ဘံၣ်မဲာ်, ဘံၣ်မဲာ်ဟးတဲတၢ်, အဝဲအံၤ, ဘံၣ်မဲာ်ဟးတဲကြၢး, ဟးတဲနၤလၢ, တပံၤကၠီၤ, တဲလၢအီၣ်တဝံၣ်ဘၣ် ဟ့ၣ်လီၤဒီးဟံးဝဲအံၤ ယမါ, ယမါလၢကတဲလၢတပံၤကၠီၤဒုး, လၢအဝဲတဲယမါ, ဖိခွါ, အမါ, စီၤမၢ ဆိယၤသုးခံခံဂ့ၤ, ဘၣ်လၢဘၣ်, ဆိယၤ, ဒီးဘျီအသးအ့ၣ်ဂ့ၤ, အမါ, ထိၣ်နၤပီၣ်, တဝဲဒၣ်ကိးက့ၤပာ်ကဲဘ့ၣ်တံၢ်ဟါဝဲ, အတထံၣ်, အတထံၣ်အပၢ်အကူဝဲဒံးဘၣ်, မုၢ်ကဘျီပၢ်ကၢ်ပၢ်ကလီ, နကလီၤထံၣ်ဘၣ်အနၢ်နီၤန့ၣ်, အတိၢ်နလၤဘၣ်လၢ, တဲဒၣ်န့ၣ် ကၠီပှၤညီနီၢ်တလၤဘံၣ်မဲာ်တဲ, တဲပျၢ်နၤလၢကလီၤဝါန့ၣ် တဲဒၣ်ဘၣ်န့ၣ်, တဲဒၣ်ပတဲလၢပအီၣ်တဝံၣ်လၢ်လၢ်, ပအီၣ်ဝံၣ်လၢခံလီၤ ယမၤတၢ်မၤန့ၣ်, ယမၤတၢ်မၤလၢ ပှၤလၢကၠီတၢ်ဖံးတၢ်ညၣ်တၢ်အီၣ်တၢ်အီတမ့ၢ်ဧါ, ခံလီၤခံနသးဝံၣ်သးက့ၤမ့ၢ်, ပဟဲကၠီလၢဖံစးန့ၣ် ကိၢ်ကိၢ်လၢာ်လၢ အီၣ်ဝံၣ်လၢ်လီၤ, အီၣ်လၢခံလီၤဖံစးယအီၣ်ဝံၣ်လၢာ်, တခါယအီၣ်ဝံၣ်ဒ်တညါအီၣ်ဝံၣ်အတ့လီၤ, အီၣ်လီၤတမံၤဘျီမံၤန့ၣ်, အီၣ်ဝံၣ်ဒၣ်လၢ ညၣ်ထံမုၢ်တၢ်တန့ၢ်တၢ်ဒ်သိးလၢအိၣ်လၢယိၤကီၢ်န့ၣ်, ကတုၤလၢခါ အီၣ်တဝံၣ်ဘၣ် ခဲခါမးအီၣ်ဂ့ၤဒၣ်ဝံၣ်, နာ်က့န့ၣ်အီၣ်ဒၣ်ဝံၣ်နၤန့ၣ်, တဒ်သိးပအိၣ်လၢညါန့ၣ်ဘၣ် လၢညါပအီၣ်မဲာ်လၢာ်ဒီဒူၣ်ဒီး, ပလဲၤမၤတၢ်မၤဒီး, ပအီၣ်မဲာ်လၢာ်ဒီးခံပူသၢပူလၢာ်ဒီး မ့ၢ်ကးကီးဘၣ်, ခဲအံၤနကွၢ်ဃုသးတတဲ နဃုသးတဲပအီၣ်ဒီးဟံၣ်ဒီးဃီဒီဒူၣ်ဒီးဒူၣ်တကိးဘၣ်ဒီး တဲန့ၣ်အီၣ်တလၢာ်, တဘ့ၣ်လီၤ, တဲတဘ့ၣ်လီၤ, ယအီၣ်ခံပူသၢပူလၢာ်, အီၣ်လၢာ်, ညါကဟါန့ၣ်, အီၣ်လၢာ်, နမ့ၢ်အီၣ်လၢာ်ကါညါန့ၣ်, တဘ့ၣ်တကိးတၢခံသၢပအီၣ်လၢာ်လီၤ, အခါအံၤအီၣ်တလၢာ်လၢၤဘၣ်, ဂံၢ်ဘါန့ၣ်ကယီၤလီၤ, ဘၣ်ဃးလၢတၢ်လီၢ်တၢ်ကျဲပျီလီၤန့ၣ် ဘၣ်ဃးလၢပသးပှၢ်လီၤခီယၤသ့ၣ်ညါဘၣ်, သးပှၢ်လၢအီၣ်လၢာ်ဒီဒူၣ်လီၤ, နအ့ၣ်တခါလီၤလီၤ. ဝဲၢ် နကဟးတခီကီးန့ၣ်, အဟးတခီကီး, နလဲၤလၢအပုၢ်အီၤ, အပုၢ်အီၤအိၣ်လံဟးတဘၣ်ဒံး ဟးတသ့ဒံး, မၤယလဲၣ်, ဟးဖဲမုၢ်နံၤလီၤ, လီၤလံက့ၤတၢ်ကန့ၢ်, မ့ၢ်က့ၤတၢ်တဂ့ၤ, အါလၢ်လၢ်အံၤ ဖိခွါဧၢ, နဒိနအိၣ်ကဲ, နအီၣ်တၢ်နုၢ်ထံဆူၣ်ဆူၣ်န့ၣ် နကအီၣ်ဧါလံ, အီၣ်တပူၤအီၤ, အကဲတၢ်နုၢ်ထံယံၤလီၤ, ပၢ်ကၠီန့ၣ်, မ့ၢ်အီၣ်ဒီးအီၣ်, နမ့ၢ်အီၣ်န့ၣ် ဟဲအီၣ်လၢအံၤယဲၢ်, နမ့ၢ်အီၣ်အီၤ, နဃ့အီၤလၢနတံၤသကိးတၢ်, အကိးမုၢ်ဘၣ်, အကိးမုၢ်ဘၣ်, လၢန့ၣ်လၢန့ၣ် နကွၢ်လီၤဝဲအကိး, ဒီးမ့ၢ်လုၢ်လံနၤတၢ်ဖျါ, ဖိမုၣ်, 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 ကမၤလီၤတဲာ်ဝဲလီၤန့ၣ်, ကမၤလီၤတဲာ်, လဲၤကွၢ်တဖိန့ၣ်, တဝံၤလံ, မ့မ့ၢ်အတ့လီၤတဲာ်ဘၣ်, အပုၢ်ကလီၤတဲာ် ဖိဘၣ်ခံက, တၢ်အံၤ တၢ်အံၤ တၢ်အံၤ, အပုၢ်မ့ၢ်လီၤတဲာ်လၢဖိသၣ်ခံမၤယၤလၢကိးကၤမၤယၤ, နကွၢ်လၢတၢ်ခါန့ၣ် လဲၤမၤလၢခိၣ်ထံ, လဲၤမၤလၢခိၣ်ခံခိၣ်လာ်ယၤလဲၣ် တၢ်အံၤ, ပတဲအီၤ နမ့ၢ်အီၣ်ဒီးယံၤအီၤ ပတဲအီၤ, ကနၣ်ဘၣ်နီတပျီတသ့ဧါ ပဖိ, အဘ့ၣ်လီၤဝဲတနံၣ်ဘၣ်, အဃိသတးန့ၣ် ကဖီၣ်ဝဲလၢအခံပူၤတကပၤ အဃိန့ၣ်တဲနၤ, အိၣ်တဂၤအိၣ်တမုာ်အိၣ်အါဂၤတၢ်န့ၣ်အုၣ်လီၤ, လဲၤဟံးန့ၣ်, န့ၣ်နဘူၣ်လီၤန့ၣ်လဲၤဟံးန့ၣ်, အလၢာ်ဂီၢ်ကီ, ကံၣ်ကျဲဘၣ်ရ့နီၤ, အိၣ်တဂၤအိၣ်တမုာ်အိၣ်အါဂၤတၢ်န့ၣ်အုၣ် လီၤ, နကံၣ်ကျဲလီၤက, ပာ်ခူသူၣ်တၢ်ဟဲ ပလီၢ်ဟဲ, ကစီၤ crazy ကဲကၠီကဲကၠီ, တၢ်လၢအဘၣ်န့ၣ် တၢ်လၢအဘၣ်န့ၣ် ပတကဲဘၣ် ပတကနၣ်ဘၣ်, နဘၣ်ဝဲ လီၤတဲာ် ဒံး, န့ၣ်ဂၤဟဲအိၣ်ကွၢ်နၤဘျီ, အီၣ်မ့ၢ်လၢကစၢ်န့ၣ်တအဲၣ်လၢၤကဲလဲၣ်, အဲၣ်ပှၤခါန့ၣ်အဲၣ်ဒိၣ်လၢလီၤတံၢ်လၢ, နကနမ့ၢ်လဲၤကွၢ်ယၤယဟ့ၣ်အီၣ်ကၢ်ကနၤ, ပပျံၤနၤကဲနမၤလၢကျိဖုကျိဖး, မ့ၢ်ခးဝဲဒ်ဝဲတသံဘျီလၢမၤဘၣ်, ပကခးဝဲလဲၣ်န့ၣ် ပခးပခးလၢပှၤ, လၢထီဒုၣ်ထီဒါဝဲ, ပပျံၤနၤ, ပပျံၤနၤဖိန့ၣ် ပဘၣ်ဟ့ၣ်ဒိးလၢမ့ၢ်, ပတဒုးအီၣ် ဒုးမၤမၤကၠီၣ်လၢစုခီၣ်အံၤ, လၢပှၢ်န့ၣ် မၤယၤယၤ, မၤလၢပှၤယၤ, အီၣ်ဘျဲလံ, နီၢ်မ့ၢ်နၤလံ, နီၢ်မ့ၢ်လၢကဲဝဲဒၣ် ပအိၣ်ပဒိၣ်လၢညါပှၢ်လၢအါန့ၣ်ဘၣ်, ကလီၤဃီလဲၣ်, သုးခိၣ်, ဘၣ်ဘၣ် တၢ်ဘျုးဖးဒိၣ်, မၤယၤ, မၤပျဲၢ်ကလဲၤမၤဒၣ်, နဖီၣ်ညၣ်သၢဘိန့ၣ် နအီၣ်လၢတဘိမးတလၢာ်လၢ်, မၤလၢ, နတ့ၢ်လီၤတဲာ်ဝဲန့ၣ်, နတ့ၢ်လီၤတဲာ်န့ၣ် နမၤဘၣ်, တ့ၢ်လီၤတဲာ်ဘၣ်န့ၣ်,